ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမးရှး 27 သီ 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤတဲဘၣ်တၢ်ကစီၣ်ခိၣ်တီအိၣ်ဒီးသၢထံၣ်နီၤ, တထံၣ်န့ၣ်သုးက့နွံနီၤ, တၢ်ထီၣ်သ့န့ၢ်ဝဲချၢၣ်ဒ့ဒုသုးမီၤစိရိၤသုးကလၢၤန့ၣ် န့ၢ်ဘၣ်တၢ်စုကဝဲၤ ကျိချံပှၤသၣ်အါဂီၢ်နီၤ, တၢ်ကစီၣ်ပာ်ဖျါက့ၤဝဲအလၢပှဲၤနီၤ. ခံဘိတဘိန့ၣ် သုးက့ဃုနီၤ, တၢ်နုာ်ခးဝဲဒၣ် အောင်ဇေယျအသုးကျိၤဒုၣ်ဒါသံဝဲဒၣ် ယဲၢ်ဂၤနီၤ, တၢ်ကစီၣ်ပာ်ဖျါ သၢဘိတဘိန့ၣ် သုးက့ယဲၢ်နီၤ, ဒုၣ်ဒါသုးကလၢၤလၢ အိၣ်ဝဲဒၣ် ဗျူဟာ သုးကလၢၤန့ၣ် ဒွဲၣ်အူဝဲပှၢ်အဃိနီၤ, ဒွဲၣ်ပှၢ်ပူၤနီၤ, ဒွဲၣ်အူပှၢ်အဃိန့ၣ် ဘၣ်အူအီၣ်ဝဲဒၣ်သဝီဖိအဒၢးသၢဖျၢၣ် တၢ်ကစီၣ်ပာ်ဖျါနီၤ, မ့ၢ်တၢ်ကစီၣ်ခိၣ်တီသၢထံၣ်အံၤလီၤနီၤ. ဒုၣ်ဒါသုးမီၤစိရိၤအသုးကလၢၤလၢချၢၣ်ဒ့စခါန့ၣ်မ့ၢ်နီၤ, ပဝဲဒၣ် KNLA ကညီဒီကလုာ်သုးမုၢ်ဒိၣ်လဲၤထီၣ်သ့န့ၢ်ဝဲဒၣ်ဒီး ပာ်ဖျါဝဲတၢ်ကစီၣ်လၢပှဲၤနီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤပၢပြးလီၢ်ကဝီၤ ဖၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ်နီၤ, အကိပူၤဒုၣ်ဒါသုးမီၤစိရိၤလၢ ကၠူကၠီၤဟဲနုာ်လီၤဝဲဒၣ် အိၣ်ဝဲဒၣ်လၢပဝဲဒၣ် သုးက့နွံလီၢ်ကဝီၤပူၤန့ၣ် ဆီလီၤအသးန့ၣ် အိၣ်ဝဲဒၣ် 36 နံၣ်လံနီၤ. ဒုၣ်ဒါသုးမီၤစိရိၤသုးကလၢၤဖျၢၣ်န့ၣ် ပဝဲဒၣ် KNLA နီၤ, သုးက့နွံ အဝဲဒၣ် သုးက့ဘံၣ်ဘၢသုးကျိၤနီၤ, ဒီးသုးရ့ၣ် 19, သုးရ့ၣ် 21, သုးရ့ၣ် 22, ဒီးသုးပာ်ဖှိၣ်သ့ၣ် သုးရ့ၣ် 24 ပာ်ဖှိၣ်မၤသကိးဝဲဒၣ်ဒီးသ့န့ၢ်ဝဲဒၣ်န့ၣ်လီၤ. ချၢၣ်ဒ့ဒုၣ်ဒါသုးမီၤစိရိၤအသုးကလၢၤန့ၣ် စးထီၣ်လၢ လါမးရှးထီၣ်ဝဲဒၣ် 2025 လါမးရှးထီၣ် 22 သီ တၢ်စးထီၣ်လဲၤဒုးအဃိန့ၣ် တံာ်တာ်ဝဲဒၣ် 4 သီဒီး 24 နံၣ်န့ၣ် 24 သီန့ၣ်န့ၣ် တၢ်ထီၣ်သ့န့ၢ်ဝဲဒၣ်လီၤ. ဒုၣ်ဒါသုးမီၤစိရိၤဃီန့ၣ် သူၣ်ထီၣ်ကဘီယူၤခံဘ့ၣ် အတၢ်လၢပီ 500 မ့ၣ်ပိၢ်လွံၢ်ဖျၢၣ်, Y12 ကဘီယူၤနီၤ အတၢ်လၢမ့ၣ်ပိၢ် 36 ဖျၢၣ် အိၣ်ဝဲဒၣ်န့ၣ် ဒီးဖဲလါမးရှး 25 သီန့ၣ်န့ၣ် ပဝဲသုးသ့ၣ်တဖၣ် ပဝဲဒၣ်သုးပာ်ဖှိၣ်သုးမုၢ်ဒိၣ်သ့ၣ်တဖၣ်န့ၣ် လဲၤမၤဝဲတၢ်ထီၣ်ဒုးအဆၢတတဲာ်ဘၣ်အဃိဒီး အဝဲသ့ၣ်တူၢ်ဝဲဒၣ်တန့ၢ်လၢၤဘၣ်ဒီး ဃ့ၢ်ထီၣ်ကွံာ်ဝဲန့ၣ်နီၤ, ဒွဲၣ်အူကွံာ်ဝဲဒၣ် အစခါယံၤဒီး ဒွဲၣ်အူဝဲကျိချံပှၤသၣ်တနီၤယံၤဒီး ဃ့ၢ်ထီၣ်ဝဲဒၣ်န့ၣ်လီၤနီၤ. ချၢၣ်ဒ့ဒုၣ်ဒါသုးမီၤစိရိၤအသုးကလၢၤန့ၣ် စးထီၣ်လၢ 1989 နီၤ, လါစဲးပထ့ဘၢၣ် 22 သီန့ၣ် အိၣ်ဆီလီၤသးဖဲကီၢ်ကၠီၣ်တဲၣ်ဒီးကီၢ်ပယီၤအဆၢနီၤ, အတၢ်ပညိၣ်အိၣ်ဝဲဒၣ်လၢကဟဲဆီလီၤသး ကဟံးန့ၢ်ဝဲတၢ်လီၢ်တၢ်ကျဲလၢအတၢ်လုၢ်တၢ်ကၠိလၢထီမးနီၤ. ကန့ၣ်အိၣ်ဖဲန့ၣ် ကဲထီၣ်ဝဲတၢ်ကီတၢ်ခဲလၢလီၢ်ကဝီၤဖိန့ၣ်တဖၣ်တၢ်လဲၤတၢ်က့ၤနီၤ, တၢ်ဖံးအီၣ်မၤအီၣ်နီၤ, ကန့ၣ်အသိးန့ၣ် အဝဲသ့ၣ်ခဲအံၤထီၣ်ရှဲလဲမၤပျီကွံာ်ဝဲဒၣ်န့ၣ်လီၤနီၤ. ပဝဲဒၣ်မး ပဝဲဒၣ်သုးမုၢ်ဒိၣ်သ့ၣ်တဖၣ်ရှဲမၤပျီဝဲလီၤနီၤ. လီၢ်ကဝီၤကမျၢၢ်ထံဖိကီၢ်ဖိသ့ၣ်တဖၣ် ဒ်သိးကလဲၤဘၣ်ဝဲဂ့ၤဂ့ၤဝါဝါအဂီၢ်နီၤ, ဒ်သိးကမၤအီၣ်ဝဲဒၣ်တၢ်သဘျ့, ကမၤအီၣ်မၤအီဝဲဒၣ်လၢတၢ်သဘျ့ကန့ၢ်ဝဲအဂီၢ်နီၤ. ဒီးကမျၢၢ်ထံဖိကီၢ်ဖိ တၢ်မိၣ်န့ၢ်သးလီသ့ၣ်တဖၣ်အိၣ်ဝဲဒၣ်အသိးန့ၣ် ပဝဲဒၣ်ခဲအံၤန့ၣ် သုးမုၢ်ဒိၣ်သ့ၣ်လဲၤထီၣ်သ့ဒုၣ်ဒါသုးမီၤစိရိၤအသုး အတၢ်ချၢၣ်ဒ့သုးတခါန့ၣ် တဖျၢၣ်န့ၣ် ရှဲလဲမၤပျီဝဲန့ၣ်ဆၢခဲလၢာ်န့ၣ် ထုးထီၣ်လီၤပာ်ဖျါတၢ်ကစီၣ်န့ၣ်လီၤနီၤ. ဒီးထီၣ်ရှဲလဲမၤပျီဝဲဒၣ်သုးကလၢၤဝဲန့ၣ် သ့န့ၢ်ဝဲတၢ်ဖိတၢ်လံၤန့ၣ် ထံၣ်န့ၢ်ဝဲဒုၣ်ဒါသုးမီၤစိရိၤအတၢ်သံအကၠိန့ၣ်ခံဂၤနီၤ. မ့မ့ၢ်လၢကျိတခီန့ၣ် န့ၢ်ဝဲဒၣ် ပှဲၤပှဲၤတခိၣ်နီၤ. န့ၢ်အမ့ၢ်အါန့ၣ် ပှဲၤပှဲၤန့ၣ် ဝဲဟဲအါမးခဲန့ၣ် ကဘီယူၤဒုၣ်ဒါသုးမီၤစိရိၤဘီယူၤန့ၣ် ပှဲၤပှဲၤန့ၣ် ဟဲလံၤခီဖျိန့ၣ်ခး ပှဲၤပှဲၤန့ၣ်ဘၣ်နီၤ. ပှဲၤပှဲၤတခိၣ်နီၤ, ပှဲၤပှဲၤအပျီဒီးန့ၣ်ခံဘိ ဒီးဝဲဒၣ် 60 မမ ကျိအပျီထီန့ၣ်တခိၣ်နီၤ, 60 မမ အပျီဖုၣ်န့ၣ်တခိၣ်, RPG 7 န့ၣ်တခိၣ်နီၤ, ဒီး M2 ကျိန့ၣ် သၢခိၣ်ဒီး ဒီး jammer စဲးနီၤ, jammer စဲးန့ၣ်တဖျၢၣ်လၢ jammer လၢထုးလီၤတဲာ်ဝဲဒၣ် drone သ့ၣ်တဖၣ်န့ၣ် စဲးန့ၣ်ဃုာ်ဝဲတဖျၢၣ်နီၤ. ဒီးမူစဲးလၢအဆံးန့ၣ်တဖျၢၣ်, မူစဲးအဒိၣ်န့ၣ်တဖျၢၣ်, ပှၤဃုဝဲဒၣ်အမ့ၣ်ပိၢ်အကရံၣ်ယၤနီၤ, အစဲးဖီကဟၣ်န့ၣ် န့ၢ်ဝဲဒၣ်တခါနီၤ, ဒီးရှ့ၣ်ထွဲမၤမၤန့ၣ်ဝဲဆီလီၤတၢ်မဲာ်ညါန့ၣ်ဃုဖျၢၣ်, အဝဲဒၣ်မ့ၣ်ပိၢ်လၢပယီၤလၢခီၣ်န့ၣ်ခံဖျၢၣ်, 60 မမ ကျိချံန့ၣ် 27 ဖျၢၣ်, အတၢ်န့ၢ်အါယဲၢ် 27 ဖျၢၣ်နီၤ, ဒီးခွ့ဘိန့ၣ်အဖျၢၣ် 10, 81 မမ ကျိချံ ကျိပာ်ဒိၣ်ချံန့ၣ် ခံဖျၢၣ်နီၤ, 40 မမ ကျိချံ 79 ချံန့ၣ် 32 ဖျၢၣ်, RPG ကျိချံ 14 ဖျၢၣ်, ကျိချံဖိပြ့ၣ်န့ၢ်ဝဲလၢယဲၢ်ဖီဃုခံနီၤဝဲဒၣ်, ယဲၢ်ဖီဃုခံန့ၣ် မ့ၢ်ဝဲဒၣ်လၢ G4 G3 ချံ NATO ချံမးနီၤ, NATO စဲးလးချံနီၤ န့ၢ်ဝဲဒၣ် ခံကလးဒီး ယဲၢ်ဖီယဲၢ်ဃုကျိချံန့ၣ် န့ၢ်ဝဲဒၣ် 8,000, အဖျၢၣ်ဃိးတိတကးယဲဘၣ်နီၤ. မ့မ့ၢ်လၢတဲနွံဖီဃုခံလၢ NATO စဲးလးကျိချံန့ၣ်အါနီၤ အဖျၢၣ်ခံကလးညါနီၤ. ဒီးန့ၢ်ဃုာ်ဒီးဝဲဒၣ် မ့ၣ်ပိၢ်လၢ မ့ၣ်ပိၢ်လၢတၢ်မၤ မ့ၣ်ပိၢ်လၢအဝဲဒၣ်ပှၤဆီလီၤဝဲလၢသ့ၣ်ကပၤန့ၣ် အိၣ်ဝဲဒၣ်အဖျၢၣ် 60 ညါနီၤ. ဒီးခိၣ်ဖျီၣ်လၢပဒီသဒၢဝဲဒၣ်ကျိချံန့ၣ် ဃိးဖျၢၣ်နီၤ. စိၤလီၤဘၣ်န့ၣ်လွံၢ်ဘ့ၣ် တၢ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤတၢ်နုာ်လီၤနီၤ. အဝဲတၢ်ကစီၣ်ပာ်ဖျါလၢပှဲၤတၢ်ကစီၣ်န့ၣ် ဖီၣ်လိာ်သးအဂီၢ်န့ၣ် ကျိခီဒ် အိၣ်ဝဲလၢ MA3 န့ၣ်သၢခိၣ်နီၤ. မ့မ့ၢ်လၢစဲးလးခိၣ်န့ၣ် န့ၢ်ဃုာ်အချံ အ NATO ကျိချံန့ၣ်မ့ၢ်နီၤ, ဖျၢၣ်ခံကလးနီၤ. ဒီးကစဲးဒၣ်သုးက့ ကီးတရံး ကီးတရံးဝ့ၢ်အီၤထံးဒီး ပတဲဝဲဒၣ် အီစ့ၣ်အသုးကျိၤန့ၣ် တၢ်လဲၤနုာ်ခးဝဲဒၣ်သုးကျိၤန့ၣ် ဒုၣ်ဒါသုးမီၤစိရိၤသံဝဲဒၣ်ယဲၢ်ဂၤ တၢ်ကစီၣ်ပာ်ဖျါနီၤ. ပဝဲဒၣ်ကညီကီၢ်စဲၣ်ကီးတရံးကီၢ်ဆၣ် အီစ့ၣ်အသုးကျိၤနီၤ အိၣ်ဆီလီၤအသးတၢ်လီၢ်တတီၤန့ၣ်မ့ၢ် အိၣ်ဆီလီၤသးတၢ်လီၢ်တတီၤန့ၣ် ပဝဲဒၣ်တၢ်ပၢဆှၢကရူၢ်လၢခးဝဲဒၣ် drone မ့ၣ်ပိၢ်ဒီး drone မ့ၣ်ပိၢ်ဒီး တၢ်သံဝဲဒၣ်ယဲၢ်ဂၤ အိၣ်ဝဲဒၣ်အဂ့ၢ်န့ၣ်နီၤ, မ့ၢ်ဝဲလၢ British Soldier, British Soldier PDF ပှၤကတိၤတၢ်ဘၣ်ရၤစံးဝဲဒၣ်န့ၣ်လီၤနီၤ. လါမး 15 သီနီၤ, စးဖဲလါမး 15 သီန့ၣ် တၢ်ဒုးန့ၣ် စဲးကဲထီၣ်ဖဲ အီစ့ၣ်အသုးကျိၤ တၢ်လူၤခးဝဲ ဒုၣ်ဒါသုးမီၤစိရိၤ အသုးကျိၤဟဲထီၣ်မးနီၤ. ဒီးအိၣ်ဆီလီၤအသးတၢ်လီၢ်န့ၣ်မ့ၢ်လၢ သဲပိာ်စ့ဒံနီၤ, ဒီးတီနီၣ် ရွှေကျပ်မင်း နိနိပွိုင်ဒီးအဝဲဒၣ် သီလရှင်ကျောင်းန့ၣ် အဝဲဒၣ် ဖံဝါအဖၠၣ်မး တၢ်လီၢ်တၢ်သ့ၣ်တဖၣ်န့ၣ်နီၤ, British Soldier လဲၤခးဝဲဒၣ် drone မ့ၣ်ပိၢ်န့ၣ်လီၤနီၤ. တၢ်လဲၤနုာ်ခးဒုၣ်ဒါသုးမီၤစိရိၤ drone မ့ၣ်ပိၢ်န့ၣ် ဒုၣ်ဒါသုးမီၤစိရိၤပာ်န့ၣ်သံဝဲဒၣ် ယဲၢ်ဂၤနီၤ. တၢ်ဖိဒိၣ်ဘၣ်ထံးအိၣ်ဝဲဒၣ်န့ၣ် ပဝဲဒၣ်တၢ်ပၢဆှၢကရူၢ်တပၤ တၢ်ဘၣ်ဒိဘၣ်ထံးတအိၣ်ဒီး ဂုာ်လီၢ်ခံန့ၣ် ပာ်ဖျါဝဲဒၣ်လီၤနီၤ. ဒုၣ်ဒါသုးမီၤစိရိၤအကဝီၤယူၤ ဟဲခးတၢ်အဃိန့ၣ် ဒုၣ်ဒါသုးမီၤစိရိၤခါန့ၣ် သူဝဲလၢကဝီၤယူၤ ဟဲမၤအါထီၣ် တၢ်ခးလၢကဝီၤယူၤကပၤနီၤ. ပဝဲဒၣ်တၢ်ပၢဆှၢကရူၢ်တပၤခီဒီး တၢ်ဘၣ်ဒိဘၣ်ထံး တအိၣ်ဝဲစ့ၢ်ကီးဘၣ်နီၤ. ဘၣ်တိၢ်တဂၢၢ်ဒုၣ်ဒါသုးမီၤစိရိၤ တၢ်ဒုးကဲထီၣ်ဘၣ်ဆၣ် တၢ်ဘၣ်ဒိဘၣ်ထံးအီၤန့ၣ် တအိၣ်ဝဲစ့ၢ်ကီးဘၣ်နီၤ. ဒီး ကမျၢၢ်ထံဖိကီၢ်ဖိလၢအိၣ်ဘူးလိာ်သးဖဲတၢ်ဒုးကဲထီၣ်ဘၣ်သ့ၣ်တဖၣ်နာ်က့န့ၣ် PD အဝဲဒၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ် ပာ်ဖှိၣ်မၤသကိးဝဲဒၣ် လဲၤကဲထီၣ်က့ၤဝဲဒၣ် ကမျၢၢ်ထံဖိကီၢ်ဖိဒီး လဲၤပျဲအိၣ်ဝဲလၢတၢ်ပူၤဖျဲး အဝဲဒၣ်တၢ်ဘၣ်ယိၣ်အလီၢ်န့ၣ်လီၤနီၤ. တကးဒံးဘၣ်နီၤ ကီၢ်ပူၤကီၢ်ချၢ ထံဖိ သးစၢ်ဖိသ့ၣ်တဖၣ်လၢ အကဘၣ်ကဲဝဲဒၣ်သုးမး သ့ၣ်တဖၣ်န့ၣ် ခဲန့ၣ် အမိၢ်အပၢ် ဆွေမျိုး န့ၣ် လဲၤဘုးန့ၢ်ဝဲမဲအခၣ်စးနီၤ. တၢ်န့ၣ်အသိးန့ၣ် ဘုးမဲခၣ်စးမ့ၢ်ဘၣ်ဒ်န့ၣ်ယါ အကစၢ်န့ၣ်ဘၣ်ကဲသုး. တၢ်န့ၣ်အဃိန့ၣ် ဒ်သိးလၢ တၢ်သ့ၣ်တဖၣ်န့ၣ် နကဲမ့ၢ်နမုၢ်အီၤန့ၣ်ယါ နဘၣ်လဲၤမၤပူၤဒီးဒုၣ်ဒါသုးမီၤစိရိၤ နမ့ၢ်ဘၣ်ကဲသုးန့ၣ် ဟဲပာ်ဖှိၣ်မၤသကိးတၢ်ပဝဲဒၣ် တၢ်ပၢဆှၢကရူၢ်ကရၢမးနီၤ. ဟဲပာ်ဖှိၣ်မၤသကိးတၢ်သ့နီၤ. တီၢ်ထီဒါပၢၢ်ဆၢသကိးဝဲဒၣ်ဒုၣ်ဒါသုးမီၤစိရိၤတက့ၢ်န့ၣ် မ့ၢ်လၢ British Soldier PDF ဃ့ကညးဘၣ်ဝဲဒၣ် ကမျၢၢ်သးစၢ်ဖိသ့ၣ်တဖၣ်န့ၣ်လီၤ. ဒီးယကစးတဲဒီးလၢ သုးက့ယဲၢ်တၢ်ကစီၣ်ဖုၣ်ဖုၣ်ကိာ်ဖိနီၤ, ဒုၣ်ဒါသုးမီၤစိရိၤန့ၣ်ခဲအံၤန့ၣ် အအိၣ်လၢ ကွဲးယဲၢ်မးနီၤ, တပ်ဖာပွန် စစ်ကောင်စီ ဗျူဟာမှန် မီးရှို့မှုကြောင့် မကာဟဲကျေးရွာရှိ အိမ်သုံးလုံး မီးလောင် ဒုၣ်ဒါသုးမီၤစိရိၤဖဲအဗျူဟာသုးကလၢၤန့ၣ် ဟးဒွဲၣ်အူဝဲဒၣ်ပှၢ်မုၢ်မးနီၤ, ပှၢ်မုၢ်တၢ်န့ၣ်အသိးန့ၣ် ဖဲမကာဟဲသဝီန့ၣ် ဒွဲၣ်အူထီၣ်ဝဲဒၣ်သၢဖျၢၣ် တၢ်ကစီၣ်ပာ်ဖျါဝဲနီၤ. ဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဘုသိၣ်ကီၢ်ဆၣ် ဖၣ်ပူၣ်လီၢ်ကဝီၤနီၤ, ဖၣ်ပူၣ်ဒုၣ်ဒါသုးမီၤစိရိၤအဗျူဟာကုန်းသုးကလၢၤပူၤန့ၣ်နီၤ, စးထီၣ်ဖဲမၢ်ၡး 24 သီနံၤန့ၣ် ဟးဒွဲၣ်အူဝဲဒၣ်ပှၢ်အဃိနီၤ, ဖဲမကာဟဲသဝီန့ၣ်နီၤ ပဒွဲၣ်အူဝဲဒၣ်သၢဖျၢၣ်အိၣ်ဝဲဒၣ်အဂ့ၢ်န့ၣ် မ့ၢ်လီၢ်ကဝီၤ KNLA သုးမုၢ်ဒိၣ် သုးခိၣ်တဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. တၢ်နုာ် အဝဲသ့ၣ်လဲၤနုာ်ထီၣ်ဝဲပှၢ်ဘၣ်အီၤန့ၣ်ဒီး အူဝဲဒၣ်ပှၤဒၢးန့ၣ် တၢ်တဂၤန့ၣ်မ့ၢ်ဝဲဒၣ်လၢ နန်းစံးဘဲးနီၤ, နံၣ်အိၣ်ဝဲသး 16 နံၣ်, နန်းစံးဘဲးထွေ, ခံဂၤတဂၤန့ၣ် အမံၤဝဲဒၣ်လၢ အမံၤလၢ ဦးလှစိန် ဒီးနီၤ, တၢ်တဂၤန့ၣ် နန်းစံးဘဲးထွေနီၤ, အနံၣ်အိၣ်ဝဲသး 16 နံၣ်, 46 နံၣ်ဒီး မံၤလၢ ဦးလှစိန် နီၤ, အနံၣ်အဝဲဒၣ်တဂၤန့ၣ် အနံၣ်အိၣ် 28 နံၣ် အမံၤလၢ အလံယၤ, အလံယၤန့ၣ် အဝဲဒၣ် မ့ၢ်ဝဲဒၣ် ကီၤလၤမနီၤ, ကီၤလၤသူဖိမ့ၢ်ဝဲဒၣ် ပှၤမူစလ့ၣ်ဖိနီၤ, ဒီးသၢဖျၢၣ်န့ၣ် အူထီၣ်ဝဲဒၣ်ဟးဂီၤဝဲဒၣ်ကျးဃံကျါန့ၣ် ပဝဲဒၣ်လီၢ်ကဝီၤ မူဒါခိၣ်ဖဲန့ၣ်မး သုးခိၣ်ဒိၣ်တဂၤစံးဝဲဒၣ်အသိးသ့ၣ်ညါဘၣ်လီၤနီၤ. ဒုၣ်ဒါသုးမီၤစိရိၤ တၢ်ကစီၣ်ပာ်ဖျါယါန့ၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် တအိၣ်ထဲအဘံအကိမနီၤ, တၢ်မ့ၢ်ဟးထီၣ်ဒွဲၣ်ပှၢ်န့ၣ် ကဘၣ်ဟးလီၤတၢ်ချၢဃံနီၤ, မ့ၢ်အိၣ်ဖဲအဘံအကိကပၤဒီးဝဲဒၣ် ကဒွဲၣ်လိာ်ဝဲဒၣ်ကအူဒၣ်ရဲၣ်တမ့ၢ်ဘၣ်, မ့ၢ်နီၢ်န့ၣ် ဖဲဘံအကိန့ၣ် လၢမၤကၤဟဲန့ၣ် အဘၢၣ်စၢၤန့ၣ် အိၣ်စံၣ်ပျီပူၤသ့ၣ်တဖၣ်မနီၤ, နာ်က့ပှၤတအိၣ်လၢဒီနံၣ်ဘျီန့ၣ် စံၣ်ပျီန့ၣ် ကဲထီၣ်ဝဲဒၣ်ပှၢ်လီၤ အူထီၣ်လီၤကူလိာ်သးန့ၣ်ကၠီမနီၤ, မၤကၤဟဲသဝီန့ၣ် အိၣ်ဝဲဒၣ်လၢ ဖၣ်ပူၣ် အဝဲဒၣ်ကဝီၤဒ့ခံမနီၤ, လၢကဝီၤဆဲးလးအခံတုၤလၢကဘီယူၤ, ကဘီယူၤပျီမနီၤတဲလီၤ, အမ့ၢ်လၢဘံအကိန့ၣ် ကဘၣ်ထီၣ်ဝဲဒၣ်ဖၠးမဲာ်တရိဒံးမနီၤ, မ့ၢ်လၢကဲမနီၤ လၢမဲာ်တရိကဲမနီၤ ကထီၣ်ဝဲဒၣ်လၢန့ၣ် ထီၣ်ဝဲလၢကဘီယူၤပျီ လၢမနုၢ်ကပၤမနီၤ, ထီၣ်ဝဲပျီဒီး ဒွဲၣ်ဖဲန့ၣ်ဒီး ကအူထီၣ်ဝဲတဃုတဃုကလဲၤတုၤလၢမၤကၤဟဲန့ၣ်, ဒုၣ်ဒါသုးမီၤစိရိၤန့ၣ် မ့ၢ်ဟးမၤအူမၤဂီၤဒိၣ်ဝဲဒၣ်န့ၣ်ဝဲ, အဝဲဒၣ်ပှၤတဲမ့ၢ်နီၤ ပဝဲသ့ၣ်န့ၣ် ပမ့ၢ်မၤတၢ် ပမ့ၢ်လၢ မ့ၢ် တၢ်မ့ၢ်အူထီၣ်ဘၣ်တစဲးတမံၤန့ၣ် တဲလၢပဝဲဒၣ်န့ၣ် သောင်းကျန်းသူ ကိးလၢ သောင်းကျန်းသူ နီၤ, အနီၢ်နီၢ်န့ၣ် သောင်းကျန်းသူ လၢအဝဲသ့ၣ်လီၤနီၤ, ပှၤ အဝဲသ့ၣ်ကတဲကိးလိာ်သးနးန့ၣ်မ့ၢ် ပှၤကိးလၢ မီၤစိရိၤ ကလုာ်ဒိၣ်စိလီၤပကိးယါန့ၣ်နီၤ, အဝဲသ့ၣ်ကတဲန့ၣ် ကိးလၢထိၣ်အံၤပူၤပူၤလဲၣ်နီၤ, သ့ၣ်ခွ့သ့ၣ်ခွ့န့ၣ်ကိးယါန့ၣ်နီၤ. ဒီးတၢ်ကစီၣ်ခဲလၢာ်တနံၤညါအိၣ်ပှဲၤလီၤနီၤ, စံးဘျုးမိၢ်သရၣ်မၤကွၢ်ယတၢ်ကစီၣ်ပူၤဆူလၢကီမၤန့ၢ်အကဲ ပူၤဒံၣ်ပူၤဒါကွၢ်ဒီးက့ၤ တၢ်ဘျုးလီၤ, တၢ်ဘျုး.